အကဲကၠီလ့ခဲ နတဲလီၤဝဲဒၣ် နကမၤမတၤလဲၣ်. ပဝဲကၠီလ့တဲ ပညီကွၢ်အါမး ပာ်လီၤ ပကွၢ်လၢ 1000 ဘျဲၣ် 2000 ယံၤလီၤ. ဖဲပလဲၤခးလံနၤဒီး ပညီကွၢ်အါတဲလီၤကၠီလ့, ဆိကမိၣ်လီၤလၢနတဲဝဲပညီကနၣ်မုာ်ဘၣ်. တၢ်စံးတၢ်ကတိၤန့ၣ်လိၣ်န့ၣ်မးတဘျီတခီၣ်န့ၣ်, ကျဲဆွါမဲာ်တၢ်လၢထံဆူအသ့ အီၤတဂၤတဂၤန့ၣ်. ကၠီလ့ရဲၣ်ဒံးတၢ်နမူနီၤ, ကၠီလ့ကယဲၢ်အီၤတၢ်ယဲၢ်တနံၤညါ, ယဖိဒိၣ်မုၣ်, ဒိၣ်တၢ်ဂ့ၤမး ယဖိဒိၣ်မုၣ်, နီၢ်ယူလံယၤဒီး စီဝဲၢ်ရူ ယဖိဒိၣ်ခွါလံ, တၢ်သဒါဒံးဘၣ်လဲၣ်ဆိကမိၣ်ဒီး, ဖိခွါ, နဖိန့ၣ်ဘၣ်, နကွၢ်ဒ့ဒံးဖိ, ကၠီလ့ရဲၣ်ဒံးတၢ်နမူနီၢ်သးဒီး ပှၤဘၣ် ပှၤလီၤလံာ်ဖိမ့ၢ်မၤဒီး စုလီၤခီလီၤဘၣ်လီၤ, မ့မ့ၢ်နီၢ်ဒိၣ်ခုၣ်ခုၣ်ဖိဒီး မၤအီၤဒၣ်လဲာ်လီၤန့ၣ်, ဒီဒူၣ် အိၣ်ခိးကွၢ်တဆီတဆီနီၤ, ဝဲတခါဒီးနဒဲလံဒီး ဝဲတခါဒီးနဒဲဒီး ဝဲကတူၢ်လီၤဝဲဒၣ်ဘၣ်. နတၢ်တခါအံၤ, နတၢ်တခါအံၤ, နမ့ၢ်စံးကိၢ်ဒီးဝဲတခါ လဲၤဆၢလၢမဲာ်ညါနမၤယဲလဲၣ်တၢ်န့ၣ်. ဝဲန့ၣ်တဲခံတလိၣ်ဒီးတၢ်အံၤ, ကၠီလ့, နမူနၤလံကၠီလ့, နမူဖးန့ၣ်, တိၢ်မနုၤလဲၣ်, တိၢ်လီၤတၢ်နမူ, တဲဝဲတအ့စ့, မတၤကီး, ယဲၢ်မတၤယဲၢ်လီၤ, ထီၣ်ညါယဲၢ်နီၤ, ထီၣ်ညါယဲၢ်ဒီး ပှၤတနီၤနီၤတအီၣ်ထီၣ်ဘၣ်နီၤ ပဒီပုၢ်ဝဲၢ်တနီၤနီၤန့ၣ်နီၤ, မ့ၢ်ဘၣ်ကွၢ်ဘၣ်လၢကွၢ်ဘၣ်တီလၢကွၢ်လီၤ. ကၠီလ့ရဲၣ်ဒံးလီၤစိၤလံ, ကၠီလ့, အဃံလၤဖိအီၣ်မ့ၤတဂၤဒီး, ကၠီလ့ဒီးအီၣ်မ့ၤဒီးဃံလၤဖိလၢာ်လၢကၠီလ့အအံၤဃာ်, ပာ်တၢ်ရၢနၤလီၤရၣ်ပှၤမ့ၢ်တကးဖိရၢနပာ်လီၤတဂၤတဂၤလၢအလီၢ်. ရဲၣ်ဒံးယၤနၤ, လၢစၢဖျိးဝဲစၢအတြၢ်လံ, တလီၤဆီဒီးစၢအဲၣ်ကီၢ်ဒိၣ်ဒိၣ်ဝဲဒီး, ခရဲလၢစိလၢ ထါလဲန့ၣ်, ကွၢ်လၢကံလိာ်လံန့ၣ်, ဒီးနရ့, ဒီးပသံ, ကံဒ့ဒ်သိးသိးလၢ န့ၣ်လီၤကံ အဝဲဒၣ်ယီၤတဂ့ၤဒံးဘၣ်နီၤ, ခဲမးတလီၤနီတမံၤဒံးဘၣ်, အိၣ်ဒၣ်ယဲၢ်အညါယိယိဒံးလီၤ. လၢန့ၣ်ပှၤမၤတၢ်ယဲၢ်, ယီၤတၢ်ယဲၢ်, ခဲမးတၢ်မ့ၢ်လဲၤပှၤယဲၢ်အမံၤပှၤထိညၣ်ဘၣ်. လၢန့ၣ်, ကၠီလ့ဖိဆီလီၤဒိၣ်အပှ့ၤ ကၠီလ့ဖိမၤတၢ်နၢမူဒ်န့ၣ် ကၠီလ့, ဒ်ကၠီလ့ဖိတလ့လီၤမး, တထံၣ်ဘၣ်မၤမၤလၢယၤဒီး Facebook လၢ YouTube လံ. ခဲမုၢ်န့ၣ်, ဒီးကါဒီးတၢ်ယဲၢ်နၤဝံၤလီၤ. ယဲၢ်လံနီၤ, စးထီၣ်ယဲၢ်လံ, ပှၤလၢဝါသနာမ့ၢ်ပာ်ဒီး တဲလၢၤဘၣ်နီၤ. ကၠီလ့ ready တၢ်နမူစိ, ဝဲကၠီလ့မၤဖးန့ၢ်လီၤ, ဝဲလၢခါလီၤနီၤ, ဝဲဖးန့ၢ်, အလီၢ်ဒိၣ်တံၢ်ဒီးကၠီလ့, ကလိၣ်ကၠီ, ဘၣ်စးထီၣ်ယဲၢ်လံ, ကၠီလ့, နဲ ready လံ, ပှၤကၠီလ့ ဆိကမိၣ် နီၢ်ဒိၣ်အဲၣ်နၤလၢနဖီၣ်တၢ် ဖုဖီၣ်တၢ်ဘၣ်ဒီးနီၤ, နဲဒိးပိာ်ခွါဂ့ၤယဲၢ်နီၤ, ဒိးပိာ်ခွါဂ့ၤယဲၢ်ဒီး, စပီၣ်မဲယဲၢ်ဒီး, မ့ၢ်ထံၣ်လၢဒိၣ်ထီၣ်သီလၢညါတဲညီဝဲလဲၣ်နီၤ, တဲနီၢ်ဒိၣ်လူၤတပှၢ်ဒီး နီၢ်ဒိၣ်ထီၣ်ကၠိတမုာ်လဲၣ်နီၤ, မ့ၢ်, နီၢ်ဒိၣ်ထီၣ်ကၠိ နီၢ်ဒိၣ်လၢညါန့ၣ်, နီၢ်ဒိၣ်လၢညါန့ၣ် ကစက့န့ၣ်လၢထီၣ်ကၠိလၢညါက, နဲကၠီလ့ ကၠီလ့လဲၤလူၤတပှၢ်ဒီးလၢကၠိပူၤတုၤသီဒီး, ဟဲယဲလီၤလဲၣ်, အီၣ်မ့ၢ်ဝံၤဒီးကိးလးကိးရှဲနီၤ တၢ်ပနီၣ်တဂ့ၤနီၤ, အီၣ်မ့ၢ်ဝံၤဒီးကိးလးကိးရှဲ, ပကအီၣ်ဘၣ်ကၠီလ့စုလီၤမးအံၤ, အီၣ်ဒီးလၢကၠီလ့စုလီၤတကနၣ် သုထံၣ်ဘၣ်လၢကၠီလ့စုလီၤလၢပှၤအိၣ်လဲၤလဲၤလီၤ, တခီညါသုထံၣ်ဘၣ်ကၠီလ့စုလီၤလၢဒဲးအိၣ်လံ, အီၣ်နနီၢ်ဒိၣ်စုလီၤ သုထံၣ်ဘၣ်လၢနီၢ်ဒိၣ်စုလီၤ ကၠီဒိၣ်စုလီၤတခါနံၤညါဒ်နီၤ. ကလၢဘှါလဲၤလိာ်န့ၣ်, မၤဆိပှဲၤနီၤ ခါကဲခါကဲမ့ၢ်ဝဲမ့ၢ်တအါမး မၤလၢအါန့ၣ်ကလၢနီၤ, ပာ်လီၤတဘ့ၣ်ခွါ, လီၤထံး. တၢ်နၢမူဟဲဂၤလၢအါလၢနီၤ, နကဲဘၣ်လီၤ. ဒီဒူၣ်န့ၣ် ဒီဒူၣ်. အဘၣ်မဲာ်လီၤ, တၢ်နၢမူ, ဒီးန့ၣ်လီၤဒီး, ဒိတဂၤန့ၣ်, ဒီးန့ၣ်, ယိယိပှၤကညီညီ, ဘၣ်မၤလၢပှၤဂ့ၤတအီၣ်ဘူဘၣ်န့ၣ်, တၢ်ယဲၢ်, တၢ်ယဲၢ်ဟး, တၢ်ယဲၢ်ဟးကီး. လၢကျိဖးန့ၣ်တအိၣ်ဒံးဘၣ်သရၣ်မုၣ်, တၢ်မ့ၢ်မ့ၢ်အီၤဒုးယလဲၤန့ၣ်လီၤ. ကမၤပျဲပျဲလီၤ. ဝဲတၢ်ဒုးတဲလၢရ့, တဲလၢရ့လၢ, ဘိဝါဘီလ့ဘီလီၤ ဒိးန့ၢ်ယၤဖံးဆဲးသံတဘ့ၣ်န့ၣ်, ဒိးဆိဖံးဆဲးသံတဘ့ၣ်တချုးတၢ်ဘၣ်, ဝါတဲလၢရ့. ကဲ, ကလံဝဲနဃါလၢလံနီၤ, ဃါလီၤလံ, တၢ်ယဲၢ်, လၢ ကၢၢ်ထီၣ်ဝဲတလိၣ်သ့, ကၢၢ်ထီၣ်ဝဲလၢကညါသးပူၤတလိၣ်, ကၢၢ်ထီၣ်ကညါသး, ကၢၢ်ထီၣ်ဝဲ, အီၣ်တဝံၤတဂၤဒ်ဆိက့ၤ, ဟးန့ၢ်ဝဲ, ပှၤခွါနကိးမနုၤလဲၣ်ဘၣ်လဲၣ်. တၢ်ဒ်မ့မ့ၢ်လၢ ယိၤကီၢ်ဒ်ကဘၣ်လၢ သၢမၢလွံၢ်မၢယၤသၢနီၤ ကယိၤနီၤ, တခွး 30 ဒီးဘၣ်ယၤတစဲးဖိလီၤဒီး, တခွး 30 ခွး 13 ပီၢ် ခွး 13 ပီၢ်ကးဝဲလံဒီး, တခွးဖိဒီးအိၣ်တစဲး မၤနၤတလးဝဲတစဲးဖိ, ပှဲၤစလိၤဒီး, နမူကွံာ်နီၤ, နမူက့ၤကိးပရၤလံ, ပှၤမၤတၢ်ဖိစဲးနီၤ စီၤလ့ဖိ, စီၤလ့ဖိလၢ, စီၤလ့ဖိခံဂၤဒီး စီၤလ့ဖိခံဂၤလၢလီၤလၢယိၤကီၢ်တဂၤဒီး, အမဲရကၤတဂၤ ယကက့ၤဒုးတိၢ်လီၤခဲမး, တနံၤညါဒီးခံဂၤ ယကက့ၤဒုးတိၢ်လီၤ စီၤလ့ဖိလၢ, ကဒုးဒိၣ်စီၤလ့ဖိဒီး စီၤလ့ဖိလၢဖိနၢ်လၢစီၤလ့ဖိအံၤ ယကက့ၤဒုးတိၢ်လီၤလီၤ. အဝဲကလၢနဘၣ်အီၣ်ပၠးမညီမးမ့ၢ်န့ၣ် တၢ်ပနီၣ်, မ့ၢ်ဖဲပျၢၤ, အိၣ်ဒီးမၤလၢပီစဲ, ကဲ, ကဲန့ၣ်ယၤ နက့ၤကၠီလၢဒၢးဧါ, ကဲကၠီ ဒိးယသ့ၣ်ဒိးစုလီၤခီလီၤဒီး မ့ၢ်ဒီးဆိကမိၣ်တဲလိာ်ကွဲန့ၣ် တဲနီၢ်ကီၢ်, ကဲကၠီ နဘၣ်နီၢ်ခီ, ဖးန့ၢ်လီၤဝဲန့ၣ်, အဝဲဒၣ်ကရီလီၤ လၢအမိၢ်သးအီၤဆံးလၢသ့ၣ်န့ၣ်, လၢပှၤကဖီၣ်န့ၣ် အူသိးတဲစိၤန့ၣ် အူသိးတဲစိၤ, အူသိးတဲစိၤန့ၣ်, အူသိးတဲစိၤအံၤလံ ဆဲးစးဒၣ်လံ, စးလၢကီဒဲး ကီလၢကီဒဲး စးလၢစးဒဲး, ဖိခွါနမၤက့ၤဧါ, ဟံးပၢ်လၢဟံး, ဟံးတပၢ်လၢ်, မၤလၢနီၢ်တၢ်သ့ပၢ်လၢအါအါ, ဝါ တၢ်ဒီဒူၣ်လံ, အဟဲန့ၣ်ဟဲဝံၤလီၤဒီးဟဲ, ဝံၤလၢတၢ်ထီၣ်ဒီးဟဲ, မ့ၢ်ဝံၤ အဝဲမၤဂ့ၤဒ်ဒီး ဖးန့ၣ်